အစိၤန့ၣ် အစိၤန့ၣ် ယဟ့ၣ်လၤဘၣ်ကပီၤလၢကစၢ်ယွၤ လၢအမူဝဲတဂၤ လၢအမၤတၢ်အဒိၣ်လၢပဂီၢ် ဒီးပသးခုလၢအပူၤလီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤ ခဲအံၤဒီးဆူညါဒီးအစိၤစိၤဃၣ်ဃၣ်တက့ၢ်. ပဝဲဒၣ်ကၠိဖိလၢအကဖုထီၣ်လၢတနံၤအံၤ မ့ၢ်နံၣ်သးခုလၢပဂီၢ်, ဒီးမ့ၢ်စ့ၢ်ကီးတၢ်သးခုလၢကစၢ်ယွၤအဂီၢ်, လၢပကဲထီၣ်ဘၣ်သုးဖိလၢခရံာ်အဂီၢ်, ဒီးပကဘၣ်အိၣ်ကတီၢ်ပသးလၢပကဒုးတၢ်လၢခရံာ်ဘီမုၢ်အဂီၢ်လီၤ. အဃိ ကစၢ်ယွၤစံးဘၣ်နၤယၤလၢ ပှၤလၢအစူၢ်က့ၤနာ်က့ၤတၢ်တဖၣ် ဆူညါပှၤခရံာ်ဖိဧၢ, ဆူတၢ်ဒုးအလီၢ်, ခရံာ်ကစၢ်ကမ့ၢ်ပသုးခိၣ် လၢအကဆှၢပှၤဆူတၢ်မၤနၢၤအဂီၢ်လီၤ. ဖဲပဟံးထီၣ်တၢ်စုကဝဲၤ လၢပကဒုးတၢ်အဂီၢ်အခါန့ၣ် အဝဲအိၣ်ဒီးအတၢ်အၢၣ်လီၤလၢကဆှၢပှၤလီၤ. အဃိ ပသးအိၣ်မၤလိတၢ်ဂ့ၢ်မိၢ်ပှၢ်လၢအစံးဝဲ သုးဖိလၢခရံာ်အဂီၢ်, သုးဖိလၢခရံာ်အဂီၢ်, ယအိၣ်ဒီးတၢ်နီၤဖးသၢထံၣ်လီၤ. တၢ်နီၤဖးတၢ, ဒိးတၢ်နးတၢ်ဖှီၣ်ဒ်ခရံာ်သုးဖိလၢအဂ့ၤတဂၤအသိး, ဒိးတၢ်နးတၢ်ဖှီၣ်ဒ်ခရံာ်သုးဖိလၢအဂ့ၤတဂၤအသိး, တၢ်ကတိၤသုးဖိန့ၣ် ညီနုၢ်ပှၤတနီၤနီၤ နၢ်ပၢၢ်အီၤလၢအမ့ၢ် တၢ်ဖီၣ်ထီၣ်တၢ်စုကဝဲၤ လၢပကဘၣ်ထီဒါပဒုၣ်ပဒါအဂီၢ်လီၤ. ဘၣ်ဆၣ် သုးဖိလၢ သုးဖိအဂ့ၢ်လၢပကမၤလိအီၤလၢဆၢကတီၢ်နၣ်ရံၣ်ခဲအံၤန့ၣ် မ့ၢ်သုးဖိလၢနီၢ်သး လၢပကဘၣ်ဒုးဖျိကွံာ် မုၣ်ကီၤလံၢ်အဂီၢ်န့ၣ်လီၤ. စီၤပီလူးကွဲးဒီးဟ့ၣ်ဂံၢ်ဟ့ၣ်ဘါစီၤတံၤမသ့း ဖဲ 2 တံၤမသ့း အဆၢဒိၣ် 4 အဆၢဖိ 7 ဒီးစံးဝဲဒၣ်, တၢ်ဒုးလၢအဂ့ၤန့ၣ်ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယဘၢဃာ်တၢ်နာ်န့ၣ်လံ. စီၤပီလူး ဒုးတၢ်လၢကစၢ်ယွၤအဂီၢ်အဂ့ၤကတၢၢ်, တူၢ်တၢ်နးတၢ်ဖှီၣ်, ဟ့ၣ်လီၤအသးလၢာ်လၢာ်ဆ့ဆ့ လၢခရံာ်အတၢ်သးခုကစီၣ်အတၢ်မၤအဂီၢ်န့ၣ်လီၤ. ကစၢ်ခရံာ်ဃုထၢထီၣ်အပှၤတၢ်မၢဖိ 12 ဂၤအကျါ မ့ၢ်တပာ်ဃုာ်ဒီးစီၤပီလူးဘၣ်ဆၣ်, အဝဲဒုးတၢ်အဂ့ၤကတၢၢ်လၢကစၢ်ယွၤအဂီၢ်န့ၣ်လီၤ. မုၢ်နံၤလၢခံကတၢၢ်လၢစီၤပီလူးအဂီၢ်န့ၣ် တၢ်ဖီၣ်န့ၢ်အီၤ, ဒီးတၢ်ဆှၢထီၣ်အီၤဆူဝ့ၢ်ရိမ့ၤအချၢ, ဒီးတၢ်ဒီတဲာ်ကွံာ်အကီၢ်, အဝဲအတၢ်သံန့ၣ် မ့ၢ်တၢ်သံလၢ အတူၢ်သံ တူၢ်ဟါမၢ်အသးလၢတၢ်နာ်အဃိလီၤ. အဝဲသံဒ်မၤထူရၤတဂၤအသိး လၢခရံာ်အတၢ်သးခုကစီၣ်အဂီၢ်န့ၣ်လီၤ. ဖံလံးပံး အဆၢဒိၣ် 1 အဆၢဖိ 21, ယဂီၢ်ယမူမ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. တၢ်နီၤဖးခံ, ခရံာ်အသုးဖိလၢအဂ့ၤတဂၤန့ၣ် ကဘၣ်အိၣ်ဒီးတၢ်နာ်ဒီးတၢ်မၤ. ခရံာ်အသုးဖိလၢအဂ့ၤတဂၤန့ၣ် ကဘၣ်အိၣ်ဒီးတၢ်နာ်ဒီးတၢ်မၤ, ဒ်ပှၤသုးဖိတဂၤနာ်န့ၢ်အသုးခိၣ်အသိး, ပဝဲလၢအမ့ၢ်ခရံာ်အသုးဖိတဖၣ်စ့ၢ်ကီး, ပကဘၣ်အိၣ်ဒီးတၢ်နာ်န့ၢ်ပသုးခိၣ်လၢအဆှၢပှၤ လၢအမ့ၢ်ပကစၢ်ခရံာ်န့ၣ်လီၤ. မ်ပကအိၣ်ဒီးတၢ်နာ် ဒ်စီၤပီလူးတဲဘၣ်ပှၤအ့းဖ့းစူးဖိတဖၣ် လၢအစံးဝဲ, အ့းဖ့းစူးအဆၢဒိၣ် 6 အဆၢဖိ 16, လၢတၢ်ခဲလၢာ်အဖီခိၣ်န့ၣ်, ဒ်သိးသုမၤလီၤပံာ်ကွံာ်မုၣ်ကီၤလံၢ်အပျၢ်မ့ၣ်အူခဲလၢာ်လၢအီၤကသ့ဒီး, ဟံးထီၣ်တၢ်နာ်အကတီၢ်တက့ၢ်. တုၤပဟံးထီၣ်တၢ်စုကဝဲၤခီဖျိတၢ်နာ်န့ၣ်ဒီး, တၢ်ပိာ်ထွဲထီၣ်အခံတမံၤ လၢအမ့ၢ်ဝဲဒၣ် တၢ်သးအိၣ်မၤတၢ်နီၢ်နီၢ်အဂ့ၢ်န့ၣ်လီၤ. ယၤကိာ်အဆၢဒိၣ် 2 အဆၢဖိ 14 စံးဘၣ်ပှၤ, ယဒီပုၢ်ဝဲၢ်သ့ၣ်ဧၢ, ပှၤတဂၤဂၤ မ့ၢ်စံးလၢသးအိၣ်ဒီးတၢ်နာ်, ဒီးမ့ၢ်တအိၣ်ဘၣ်ဒီးတၢ်မၤဘၣ်ဒီး, မ့ၢ်အဘျုးမနုၤလဲၣ်. တၢ်နာ်အုၣ်က့ၤခီၣ်က့ၤအီၤဘၣ်ကသ့ဧါ. ပဝဲပနာ်လံလၢခရံာ်မ့ၢ်ပသုးခိၣ်လၢအဂ့ၤတဂၤအသိးဒီး, လိၣ်ဒၣ်လၢပကဘၣ်မၤတၢ်လၢအဂီၢ်အဂ့ၤကတၢၢ်လီၤ. ဖဲယိၤဟၣ်အဆၢဒိၣ် 14 အဆၢဖိ 12 အပူၤ, ခရံာ်စံးဘၣ်ပှၤ, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ်, တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ် အန့ၣ်တက့ၢ်လီၤ. တၢ်နီၤဖးသၢ, ဒီးတုၤအကတၢၢ် တုၤတၢ်မၤနၢၤတစု, ဒီးတုၤအကတၢၢ် တုၤတၢ်မၤနၢၤတစု, ခီဖျိလၢပဒိတၢ်နးတၢ်ဖှီၣ် ဒ်ခရံာ်သူၣ်ဖိလၢအဂ့ၤတဂၤအသိး, အိၣ်ဒီးတၢ်နာ်န့ၢ်ပသုးခိၣ်, ဟ့ၣ်လီၤပသး, ဒီးမၤအီၤတုၤအကတၢၢ် တုၤတၢ်မၤနၢၤတစုန့ၣ်တက့ၢ်. 2 တံၤမသ့း အဆၢဒိၣ် 4 အဆၢဖိ 5 စံးဘၣ်ပှၤ, မ့မ့ၢ်နဲဒၣ်အံၤ, ခိၣ်နသးလၢတၢ်ခဲလၢာ်အပူၤတက့ၢ်, ဒိတၢ်နးတၢ်ဖှီၣ်တက့ၢ်, မၤတၢ်စံၣ်တဲၤတဲလီၤ တၢ်သးခုကစီၣ်အတၢ်မၤန့ၣ်တက့ၢ်. တၢ်အခ့အပှၤအတၢ်လၢနမၤအီၤန့ၣ်, မၤအီၤလၢလၢပှဲၤပှဲၤ, ဒီးတုၤအကတၢၢ် တုၤတၢ်မၤနၢၤတစုန့ၣ်တက့ၢ်. ဒ်တနံၤညါအံၤ ပအိၣ်ဒီးပခိၣ်သလုးအသိး, မုၢ်တနံၤလၢကစၢ်ယွၤဟဲက့ၤလီၤဒီး ကိးက့ၤအပှၤစီဆှံတဖၣ်န့ၣ်, ပဝဲဒၣ်ကိးဂၤ ပကမ့ၢ်ပှၤသ့ၣ်တဖၣ်လၢအနၢ်ဟူဘၣ်က့ၤ တၢ်ကလုၢ်လၢအစံးဝဲ, ကုၢ်လၢအဂ့ၤဒီးအကလုၢ်တီဧၢ, လဲၤနုာ်ဆူနကစၢ်အတၢ်သးခုအပူၤတက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးတက့ၢ်. တၢ်ဘျုး.